ဟါလၢအဂ့ၤ ကိးဒံနီၢ်ဂၤဒဲးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်က့ၤ ပူၤဒုၣ်ပူၤဒါ ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်နီၤ. တနံၤညါအံၤန့ၣ် September ထီၣ်ဝဲဒၣ် 3 သီလံနီၤ, 2023 ပလဲၤခီဖျိဘၣ်ဝဲဒၣ် ပမုၢ်နံၤမုၢ်သီသ့ၣ်တဖၣ်န့ၣ် ပမ့ၢ်ဘၣ်တဲန့ၣ်နီၤ, ကစၢ်ယွၤအဘျုးတၢ်ဆိၣ်ဂ့ၤတဝဲန့ၣ် ပဂံၢ်ထီၣ်ဝဲဒၣ်တလၢာ်ဘၣ်နီၤ. မုၢ်မဆါတနံၤညါအံၤန့ၣ် ပကွၢ်ဝဲဒၣ်လၢပခိၣ်ဃၢၤဝါဝါန့ၣ်နီၤ, တၢ်ကဲထီၣ်သးအိၣ်ဝဲဒၣ်ကလုာ်မျိုးမျိုးနီၤ, တၢ်ဆူးတၢ်ဆါမ့ၢ်ဂ့ၤ, န့ဆၢၣ်တၢ်တတၢာ်တနါမ့ၢ်ဂ့ၤနီၤ, ဒီးဟီၣ်ခိၣ်ဟူဧါ, ဟီၣ်ခိၣ်လီၤပှီၢ် မူခိၣ်စူၤကလံၤမုၢ်လီၤနီၤ, မ့ၢ်ဝံၤန့ၣ် တၢ်ဒုးတၢ်ယၤသ့ၣ်တဖၣ် တၢ်ဖှီၣ်တၢ်ယာ်သ့ၣ်တဖၣ်န့ၣ် ပနၢ်ဟူဝဲဒၣ်ကိးမုၢ်နံၤဒဲးလီၤနီၤ. ဘၣ်ဆၣ်ဒီးနီၤ ပအိၣ်မူဘၣ်ဒ်န့ၣ် ပဘၣ်စံးဘျုးဝဲဒၣ်ကစၢ်ယွၤဒီး တနံၤညါအံၤန့ၣ်နီၤ ယထံၣ်ဝဲဒၣ်လၢတၢ်ကွဲးတခါနီၤ, လၢမ့ၢ်ဒၣ်ကညီသုးမုၢ်ဒိၣ်အတၢ်ကွဲးဃ့ကညးစ့စီၤအူကွဲး, ဒီးအဆိကတၢၢ်န့ၣ် ယအဲၣ်ဒိးစံးဝဲဒၣ်နီၤ, ဘၣ်ဃးဝဲဒၣ်လၢထံရူၢ်ကီၢ်သဲးန့ၣ်နီၤ, ယတပာ်ဃုာ်ဝဲဒၣ်လၢ party နီတဖုဘၣ်နီၤ, စံးတၢ်န့ၣ် တၢ်ဆိၣ်တၢ်ထုနီၤ, ဒီးတၢ်အ့ၣ်လိာ်ဝးလိာ်သ့ၣ်တဖၣ်န့ၣ် ယပာ်တ့ၢ်ကွံာ်ဝဲဒၣ်လံနီၤ. ဒီးတၢ်ဂ့ၢ်လၢယအဲၣ်ဒိးဖးဒုးသ့ၣ်ညါဝဲန့ၣ် မ့ၢ်ဒၣ်ဒ် တၢ်ကစီၣ်ဖိတခါလၢပထံၣ်လီၤအဃိသတးန့ၣ် ယကဖးဝဲဒၣ်, ဒီးသုကစၢ်တဝဲလၢသုကစၢ်တၢ်ပဲာ်ထံနီၤဖးဒီး သုတၢ်ဆီၣ်ထွဲတဝဲန့ၣ်နီၤ, သုမ့ၢ်အဲၣ်ဒိးတဲန့ၣ်တဲစ့ၢ်ကီး, ဘၣ်ဆၣ်ဒီးဝံသးစူၤ တဘၣ်ဆိၣ်တၢ်ထုတၢ်ဒီးအ့ၣ်လိာ်ဝးလိာ်သးတဂ့ၤဘၣ်မနုၤဃိလဲၣ်နီၤ. ပဝဲပှၤကညီတကလုာ်န့ၣ်နီၤ, ဘၣ်တၢ်သ့ၣ်ညါပှၤလၢပအ့ၣ်လိာ်သးဆူနီၤ, ပမ့ၢ်မၤဒၣ်ပှၤတၢ်ထူပီၤ တၢ်ပြၢ တၢ်တမံၤမံၤန့ၣ်နီၤ, တၢ်အ့ၣ်လိာ်ဝးလိာ်ကဲထီၣ်ဝဲဒၣ်နီၤ, မ့ၢ်တၢ်ညီနုၢ် မ့ၢ်ဝံၤန့ၣ်နီၤ, ပှၤမ့ၢ်မၤတၢ်တမံၤမံၤန့ၣ်နီၤ, တၢ်ကတိၤလီၤထုးဝဲနီၤ, တၢ်ထုးလီၤစှၤလီၤသ့ၣ်ကဲထီၣ်ဒၣ်ညီဒိၣ်မးနီၤ. အဃိသတးန့ၣ်နီၤ, ပကပာ်သးလဲၤလဲၤထီၣ်ထီၣ်နီၤ, တၢ်လၢတၢ်ကစီၣ်လၢပနၢ်ဟူန့ၣ်ကမ့ၢ်ဝဲဒၣ်တၢ်ကစီၣ်, ဒီးတၢ်လၢပအဲၣ်ဒိးပဲာ်ထံနီၤဖးန့ၣ် ပပဲာ်ထံနီၤဖးဝဲဒၣ်သ့, ဒီးပှၤကညီဖိန့ၣ် ပှၤပဲာ်ထံနီၤဖးတၢ်သ့ကိးဂၤဒဲးနီၤ, ပှၤနကွၢ်လီၤလၢ YouTube န့ၣ် ပှၤကပဲာ်ထံနီၤဖးတၢ် ပှၤက debate တၢ်နီၤ, ခိၣ်ဒိၣ်နၢ်လဲၣ် ကူၣ်ဘၣ်ကူၣ်သ့အိၣ်ဒီးဒူၣ်နီၤ. အဃိသတးန့ၣ် ယဲယတမ့ၢ်ယပဲာ်ထံနီၤဖးဒီးတၢ်နီတမံၤဘၣ်, အိၣ်ဒၣ်လၢလၢယကဖးဒ်နၢ်ဟူဝဲဒၣ်န့ၣ်လီၤနီၤ. ဒီးအဝဲအံၤန့ၣ်နီၤ, အိၣ်ခိးလဲၤစံၣ်ဖဲလဲၣ်, one second နီၤ, ယကလဲၤဃုကဒါက့ၤဝဲဒၣ်စဲး Okay. ကဲ ဒီးမ့ၢ်သုဖးဘၣ်လံဧါတသ့ၣ်ညါဘၣ်နီၤ, ဘၣ်ဆၣ်ဒီးသုဒိကနၣ်ဒီး ကွၢ်လၢသုကစၢ်တၢ်ပဲာ်ထံနီၤဖးအဖီခိၣ်နီၤ, တၢ်ကစီၣ်လၢဘၣ်ဃးလၢထံရူၢ်ကီၢ်သဲးန့ၣ် မုၢ်ထီၣ်မုၢ်နုာ်ဂ့ၤန့ၣ် ယတဒိကနၣ်ဘၣ်, ဒီးယတနုာ်လီၤလၢပှၤကျါဘၣ်. ဘၣ်မနုၤဃိလဲၣ် ယထံၣ်ဝဲဒၣ်လၢတၢ် ထဲလီၤလၢအဝဲန့ၣ် ဘၣ်ဃးဝဲဒၣ်လၢထံရူၢ်ကီၢ်သဲးတၢ်ကတိၤဝဲအံၤန့ၣ်နီၤ, တၢ်အ့ၣ်လိာ်ဝးလိာ်ဒီး တၢ်ကတိၤဒဲဘူးဒဲဘါလိာ်သး တၢ်ကတိၤဟးဂီၤလိာ်သးနီၤ, ခံခီယပၤန့ၣ် အိၣ်ဝဲဒၣ်ဒီး တုၤဒၣ်လဲာ်လၢတၢ်အၢတၢ်သီနုာ်လီၤလၢပှၤသးပူၤနီၤ, ကတိၤဆါလိာ်သး တၢ်လၢတမ့ၢ်တတီသ့ၣ်တဖၣ် ပှၤဃုခွဲးထီၣ်နီၤ, လၢတၢ်န့ၣ်အဃိန့ၣ်နီၤ ယဟးရှဲဝဲဒၣ်နီၤ. ဘၣ်ဆၣ်ဒီးတၢ်ဝဲန့ၣ်နီၤ ယအဲၣ်ဒိးဖးဒ်နၢ်ဟူဝဲဒၣ်နီၤ, ကညီအဝဲန့ၣ် သုမ့ၢ်အဲၣ်ဒိးလဲၤကွၢ်ဝဲဒၣ်လၢ original နီၤ, စံးတၢ်န့ၣ် ခီၣ်ထံးတဝဲလၢတၢ် post လီၤန့ၣ်နီၤ, သုလဲၤကွၢ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ, Messring Thailand အ page ဝဲန့ၣ်နီၤ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးကွဲးဝဲဒၣ်ဒ်အံၤနီၤ, ဆူနီၤ စီၤအူကွဲးအိၣ် ဒုးသ့ၣ်ညါနၤဒ်အံၤလီၤ. ဝံသးစူၤ ဒီးဃ့ကညး ဃ့ကညးဘၣ်နၤ တဘၣ်မၤဘၣ်ဃးနသးဒီး ပဝဲ KNU KNLA ပတၢ်ကရၢကရိတၢ်ဖံးတၢ်မၤနီတမံၤတဂ့ၤ. ပတလိၣ်ဘၣ်စ့ၢ်ကီးနတၢ်တိစၢၤမၤစၢၤဘၣ်. ပဝဲ KNU အဖိအလံၤလၢအသးအိၣ်မၤစၢၤပှၤအိၣ်စ့ၢ်ကီးအါမးလၢထံကီၢ်တဘျုးဘ့ၣ်စ့ၢ်ကီးအဃိ, ပတလိၣ်ဘၣ်လၢနကတဲန့ၢ်ခဲတၢ်လၢပဂီၢ်ဒီး ဃ့ကျိၣ်ဃ့စ့လၢပဂီၢ်ဘၣ်. ကျဲးစၢးဒီးဆီၣ်ထွဲမၤပာ်စၢၤအဂ့ၤကတၢၢ် လၢနဝဲ KNLA သ့ၣ်တဖၣ်အဂီၢ်, KTLA သ့ၣ်တဖၣ်အဂီၢ် လၢအဂ့ၤကတၢၢ် မ့ၢ်ပတၢ်ဃ့ကညးနၤလီၤ. ပဝဲ KNU KNLA ပတၢ်ပၢၢ်ဆၢအတၢ်လဲၤကျဲအံၤ ပလဲၤတ့ၢ်အီၤတဘျုးနံၣ်, ပမၤတ့ၢ်အီၤတဘျုးနံၣ်, ပထံပကီၢ်မ့ၢ်တန့ၢ်ဒံးဘၣ်ဆၣ် ပကဆဲးပၢၢ်ဆၢဒံးတၢ်ကွၢ်ဖဲကယံာ်ဒံးဝဲ, ပအိၣ်မူဒီးပကွၢ်ဆၢၣ်မဲာ်အီၤန့ၣ်လီၤ. ခီဖျိလၢနမၤစၢၤဘၣ်ပှၤအဃိမးဒီး ပအိၣ်မူသ့တမ့ၢ်ဘၣ်. ပတတူၢ်လိာ်နၤလၢပ KNU လီၢ်ခၢၣ်သးတၢ်ကရၢကရိအခၢၣ်စးဘၣ်. နမ့ၢ်အဲၣ်နထံနကီၢ်နပှၤကလုာ်န့ၣ် တဘၣ်တဲဆါပခိၣ်ပနၢ်လၢ KNU တကပၤတဂ့ၤ. မၤန့ၢ်အဂ့ၤကတၢၢ်လၢနတၢ်ကရၢကရိအသီခဲအံၤတဖုတက့ၢ်. ပ ပခိၣ်ပနၢ်လုၢ်အီၣ်ပှၤဒီးသုးမုၢ်သံၣ်ဘိလၢ သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် အနံၣ် 70 ဘျဲၣ် ပတလီၤဒိဘၣ်ဒ်နီတဘျီဘၣ်အဃိ ပှၤမ့ၢ်တဲဆါဘၣ်ပခိၣ်ပနၢ်ပတုာ်တန့ၢ်ဘၣ်. ပတနာ်နၤဒီးနပှၤလၢအမၤသကိးတၢ်ဒီးနၤတဖၣ်အတၢ်အိၣ်သးဘၣ်. ပမ့ၢ်ပျဲကွံာ်ပခိၣ်ပနၢ်တဖၣ်ဒီး ပမ့ၢ်မုၢ်လၢ်ထဲလၢပှၤကီၢ်ချၢတနီၤအကလုၢ်အီၣ်ပှၤန့ၣ် ပအီၣ်ကလၢဒၣ်ထဲတသီခံသီဒီး ပကလီၤဒိန့ၣ် ပသမၢအလီၢ်တအိၣ်ဘၣ်. အဖီလာ်တခါန့ၣ်နီၤ ဆူနီၤ SAUKE တၢ်ခဲအံၤန့ၣ် အကွဲးဝဲဒၣ်လၢတၢ်မနုၤအကျိာ်လဲၣ် ယဆိကမိၣ်အကျိာ်ထံဝဲဒၣ်တခါခါမ့ၢ်နီၤ. Okay နီၤ အဝဲန့ၣ်မ့ၢ်ဒၣ်တၢ်ကွဲးလီၤနီၤ. တထီၣ်ပသ့ဘၣ် ဖုၣ်ဖုၣ်ဖိလီၤ ဘၣ်ဆၣ်ဒီး တၢ်ကွဲးဝဲအံၤပှၤလၢ တၢ် ကညီသုးမုၢ်ဒိၣ်လၢအကွဲးဝဲ ဒီးအဲၣ်ဒိးဆှၢဝဲဒၣ်လၢ ပှၤလၢအဲၣ်ဒိးဝဲအိၣ်န့ၣ်နီၤ ယနၢ်ပၢၢ်ဝဲဒၣ်လၢကတုၤဒီးမ့ၢ်ဒၣ်ဆဲဆဲဖိလီၤမ့ၢ်နီၤ. အဃိသတးန့ၣ် တၢ်ပၢပၢၢ်သီခိၣ်နၢ်တပၢပၢၢ်သီနီၤ တၢ်ဒုးန့ၣ်န့ၣ် ယတတဲဘၣ်. တၢ်လၢယတဲကသ့အီၤဒ်န့ၣ်နီၤ ဖဲလၢပက့ၤလီၤဟးဝဲဒၣ်လၢထံလီၢ်ကီၢ်ပူၤအဆၢကတီၢ်နီၤ ခီဖျိလၢပှၤ တၢ်စံးတၢ်ကတိၤလၢထံဂုၤကီၢ်ဂၤဒ်အံၤနီၤ လၢကီၢ်ချၢသ့ၣ်တဖၣ်တၢ်ကတိၤအဃိန့ၣ် သုးမုၢ်သံၣ်ဘိတဝဲအသးသဟီၣ်လီၤစှၤတဝဲနီၤ အသးဘၣ်ဒိတဝဲန့ၣ် အိၣ်ဝဲဒၣ်အါမးနီၤ. အဃိသတးန့ၣ်နီၤ ပမ့ၢ်အဲၣ်ဒိးမၤတၢ်လၢပကန့ၢ်ထံန့ၢ်ကီၢ်န့ၣ်နီၤ ပပတီၢ်ကဘၣ်အိၣ်ဝဲဒၣ်လၢ diplomatic အပတီၢ်နီၤ စံးတၢ်န့ၣ်နီၤ ပတၢ်ထံၣ်မ့ၢ်တလီၤပလိာ်ဒၣ်လဲာ် တၢ်ပာ်ကဲလိာ်သးကဘၣ်အိၣ်ဒီး တၢ်ကတိၤသကိးလိာ်သးသ့ကဘၣ်အိၣ် ဘၣ်မနုၤဃိလဲၣ်နီၤ ပမ့ၢ်စးထီၣ်ဝဲဒၣ်တၢ်ကတိၤလၢအရၢအစၢၤဒီး ကမၤဟးဂီၤဝဲဒၣ်တၢ်ရ့လိာ်နီၤ တၢ်ရ့လိာ်ဝဲန့ၣ်မ့ၢ်ဟးဂီၤအီၤဒ်န့ၣ်နီၤ လၢန့ၣ်တဖုမၤတၢ် လၢအံၤတဖုမၤတၢ်ဒီး ပကဖီၣ်လိာ်သးက့ၤစုာ်အဂီၢ်န့ၣ် ကဲဒၣ်တၢ်ကီတၢ်ခဲဒိၣ်နီၢ်မးနီၤ ဒီး မ့ၢ်ဝဲဒၣ်တၢ်သးခုဝဲဒၣ်လၢဒုၣ်ဒါအဂီၢ်နီၤ လၢပထံလီၢ် ပကစၢ်ကညီဖိကဒဲကဒဲမ့ၢ်တဃူဘၣ်န့ၣ်နီၤ ဒုၣ်ဒါသုးမီၤစိရိၤဒၣ်အသးခုနီၤ ဘၣ်မနုၤဃိလဲၣ်နီၤ ပဝဲဟဲအိၣ်လၢ ထံဂုၤကီၢ်ဂၤသ့ၣ်တဖၣ်န့ၣ် ပကဲဝဲဒၣ်တၢ်ဂံၢ်တၢ်ဘါန့ၣ် ဒုၣ်ဒါသုးမီၤစိရိၤဒၣ်ဝဲန့ၣ် သ့ၣ်ညါဝဲဒၣ်နီၤ လၢအပူၤကွံာ်သုနၢ်ဟူမ့ၢ်ဧါ လၢပှၤကညီကလဲၤမၤဝဲဒၣ် protest သ့ၣ် ကလဲၤ ပာ်ဖျါထီၣ်သး demonstration သ့ၣ်န့ၣ် ဒုၣ်ဒါသုးမီၤစိရိၤလၢကီၢ်ပယီၤနီၤ အပှၤတဝဲန့ၣ် ကွဲးဝဲဒၣ်လံာ်နီၤ ဒ်သိးလၢပှၤသုတမၤဝဲဒၣ်တဂ့ၤမ့ၢ်ဧါနီၤ အဝဲသ့ၣ်တအဲၣ်ဒိးထံၣ်ဝဲဒၣ်လၢပဆီၣ်ထွဲက့ၤပထံလီၢ်ကီၢ်ပူၤ ဒီးသုးမုၢ်သံၣ်ဘိလၢအဒုးတၢ်လၢအနံၣ်ယံာ်လါအါသ့ၣ်တဖၣ်ဘၣ်နီၤ ပဒ်လီၤဖးန့ၣ် ပဒုၣ်ဒါန့ၣ် ဒ်သးခုလီၤ. အဃိန့ၣ်နီၤ တၢ်လၢယတဲသ့တမံၤနီၤ ပမ့ၢ်ပတၢ်ထံၣ်မ့ၢ်လီၤဖး မ့ၢ်တလီၤပလိာ်ဝဲဒၣ်လၢထံရူၢ်ကီၢ်သဲးတကပၤဒၣ်လဲာ်နီၤ တၢ်ပာ်ကဲလိာ်သးကဘၣ်အိၣ်ဒီး အန့ၣ်မးန့ၣ် နမၤသကိးတၢ်ကသ့ဝဲဒၣ် ဘၣ်မနုၤဃိလဲၣ်နီၤ နကတဲလၢ အိ ယတစဲးနၤဘၣ် ယမၤသကိးတၢ်ဒီးနၤလံၤတက့ၤတသ့ဘၣ် အဝဲန့ၣ်န့ၣ်ကဲထီၣ်ဝဲဒၣ် တၢ်မနုၤမးကဲထီၣ်လိၣ်ထီၣ်တသ့ဘၣ် အဘူးတၢၢ် နဟဲအိၣ်လၢထံဒိၣ်ကီၢ်လဲၢ်ဝဲအံၤ နထံၣ်ဘူးဝဲဒၣ် Russia တဖီၣ်လိာ်သးဒီးအမဲရကၤဘၣ်မ့ၢ်ဧါ, ဘၣ်ဆၣ်ဒီး အမဲရကၤမီၤသီလၢအလဲၤလၢ Russia န့ၣ်အိၣ် လဲၤကတိၤသကိးတၢ်လၢ တၢ်ပာ်လံာ်ပာ်ကဲလၢ စီၤနီၢ်ခိၣ်နီၤ လၢ diplomatic န့ၣ်အိၣ် ဒ်န့ၣ်အသိးန့ၣ်နီၤ ကီၢ်အမဲရကၤတတဲာ်လိာ်သးဒီးအဝဲန့ၣ် China ဘၣ်မ့ၢ်ဧါ, ဘၣ်ဆၣ်ဒီးအမဲရကၤမီၤသီနီၤ အဝဲန့ၣ် ထံဂုၤကီၢ်ဂၤ တၢ်ရ့လိာ်မီၤသီသ့ၣ်တဖၣ် လဲၤဝဲဒၣ်လၢတရူးကီၢ်ဒီးတၢ်ကတိၤလိာ်သးသ့ၣ်အိၣ်နီၤ အမဲရကၤန့ၣ် တစဲးလိာ်သးဒီးတရူးဘၣ် တရူးတစဲးအမဲရကၤဘၣ်, ဘၣ်ဆၣ်ဒီးတရူးဒီးအမဲရကၤမၤသကိးမုၢ်ကျိၤဝဲၤကွာ်န့ၣ် အိၣ်ဝဲဒၣ်နီၤ. အဃိသတးန့ၣ်နီၤ တၢ်ကတိၤလၢကလၤဝါတၢ်ကတိၤတဲဝဲဒၣ်နီၤ agree to disagree မ့ၢ်ဧါနီၤ, စံးတၢ်န့ၣ်နီၤ တၢ်လၢ ပသးတလီၤပလိာ်န့ၣ် ပတူၢ်လိာ်နီၤ, စံးတၢ်န့ၣ်တူၢ်လိာ်နီၤ နတၢ်ထံၣ်လီၤဆီ ဒီးပှၤဝဲန့ၣ်အတၢ်ထံၣ်လီၤဆီ, ဘၣ်ဆၣ်ဒီး agree စံးတၢ်န့ၣ်နီၤ ပအၢၣ်လီၤဝဲဒၣ်လၢပှၤခံဖုဝဲအံၤအတၢ်ထံၣ်လီၤဆီ, ဘၣ်ဆၣ်ဒီး ကျဲလၢပမၤသကိးတၢ်ကသ့တဖၣ်ကအိၣ်ဒံးဝဲဒၣ်မ့ၢ်ဧါ ဒီးမၤသကိးတၢ်နီၤ, ခီဖျိလၢပတၢ်ထံၣ်လီၤဆီအဃိန့ၣ်နီၤ ပမ့ၢ်သးဟ့လိာ်သးဒ်န့ၣ် ဟီၣ်ခိၣ်တဘ့ၣ်န့ၣ် ကပှဲၤဝဲဒၣ်ဒီးတၢ်သးဟ့လီၤနီၤ. အဃိသတးန့ၣ် တမံၤန့ၣ်နီၤ လၢပဝဲပှၤကညီတဝၢန့ၣ် ပကဘၣ်မၤစှၤလီၤဝဲဒၣ် တၢ်ကတိၤလၢ အပှဲၤဝဲဒၣ်ဒီးတၢ်သးဟ့ ဒီးအဒုးထိၣ်ဂဲၤထီၣ်တၢ်သးဟ့မ့ၢ်ဂ့ၤဒီး တၢ်ဆိၣ်တၢ်ထုးသ့ၣ်တဖၣ်မ့ၢ်ဂ့ၤနီၤ. ဘၣ်မနုၤဃိလဲၣ် ပှၤတဖု ပှၤတကရၢ ပှၤတဂၤလၢပမ့ၢ်တဘၣ်သးဝဲဒၣ်နီၤ အတၢ်ဖံးတၢ်မၤဒၣ်လဲာ်န့ၣ် ပပဲာ်ထံနီၤဖးလၢတၢ်ကူၣ်သ့ကဘၣ်သ့နီၤ. ပပဲာ်ထံနီၤဖးတၢ်လၢတၢ်ကူၣ်သ့မးမ့ၢ်တသ့ဘၣ်ဒီး ပတၢ်ကတိၤသ့ၣ်တဖၣ်မ့ၢ်ကဲဝဲဒၣ် တၢ်ဒုးလီၤဃံၣ်လိာ်သးန့ၣ်နီၤ ပထံကီၢ်ကန့ၢ်ဝဲဒၣ်လၢကျဲဒ်လဲၣ်နီၤ. အဃိသတးန့ၣ်နီၤ မ့ၢ်ဒၣ်ယတၢ်ထံၣ်နီၤ ဒ်အဝဲန့ၣ် ပှၤတဝၢဖိတဂၤလီၤနီၤ ဒ်ယတဲတ့ၢ်ဝဲဒၣ်အသိးလံနီၤ ယတအဲၣ်ဒိးမၤဃုာ်မၤဂီၢ်ဝဲဒၣ်ပှၤနီတဖုနီတကရၢဘၣ်. ဘၣ်ဆၣ်ဒီးထံလီၢ်ကီၢ်ပူၤတၢ်လၢယမၤသ့နီၤ ကူၣ်သ့အဆူချ့ဧါနီၤ လၢအသနၢၣ်ဒီးပကဆီၣ်ထွဲလီၤမး မ့ၢ်ဧါနီၤ. ဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် ထီဘိပဆီၣ်ထွဲလီၤနီၤ ကယဲၢ်ပှၤလၢအဒုးထီဒါဝဲဒၣ် ဒုၣ်ဒါန့ၣ် ပဆီၣ်ထွဲကိးဂၤဒဲးလီၤနီၤ စီၤသူစီၤဝါန့ၣ် ပတခွဲးဘၣ်နီၤ. ဘၣ်ဆၣ်ဒီးနီၤ ပှၤလၢတနၢ်ပၢၢ်ဝဲဒၣ်လၢတၢ်ထံၣ်တလီၤပလိာ်န့ၣ် နပဲာ်ထံနီၤဖးသ့ ဒီးနတလိၣ်ဝဲဒၣ်သးဟ့လိာ်သးဘၣ်နီၤ တၢ်တခါန့ၣ်နီၤ. အဃိသတးန့ၣ်နီၤ ဘၣ်ဃးဝဲဒၣ်လၢတၢ်သဂိာ်တသီၣ်သ့ၣ်တဖၣ်ဒ်ယဲ ယဟးရှဲလံမးနီၤ ယတနုာ်လီၤဒိကနၣ်ဝဲဒၣ်ဘၣ်ဃးထံရူၢ်ကီၢ်သဲးလၢပှၤကိးဃါလိာ်သးဆိၣ်တၢ်ဘၣ်မနုၤဃိလဲၣ်နီၤ အဝဲန့ၣ် တၢ်လၢနကနၣ်ယံာ်ယံာ်ဝဲန့ၣ် နသးလဲၤဖဲန့ၣ်နီၤ ပှၤသးပှံၢ်ဒီးနသးပှံၢ်ဃုာ် ပှၤဆိၣ်ဒီးနဘၣ်သးဆိၣ်ဃုာ်နီၤ ပှၤထီၣ်လၢ live ပူၤ ပှၤဃါတၢ်ဒီးနဘၣ်သးဃါဃုာ်တၢ်နီၤ ဒီးနသးပ့ၤနီၣ်ဝဲဒၣ် နလုၢ်လၢ်ဒီးပှၤကညီဖိအလုၢ်လၢ်န့ၣ်နီၤ တၢ်အဒိၣ်န့ၣ် ဘၣ်မၤဆံးမ့ၢ်ဧါနီၤ ပမိၢ်ပၢ်ဖံဖုသိၣ်လိပှၤနီၤ တၢ်ဆံးန့ၣ်ဘၣ်မၤလီၤမၢ်နီၤ မ့ၢ်ဝံၤန့ၣ်နီၤ ပကဘၣ်ဟးရှဲဝဲဒၣ်တၢ်သဂိာ်တသီၣ်နီၤ တၢ်အ့ၣ်လိာ်ဝးလိာ်နီၤ ပဝဲပှၤကညီဖိန့ၣ်နီၤ ထီဘိန့ၣ် ပတဲဒၣ်ပမ့ၢ်ပှၤလၢမၤကလုၢ်အီၣ်ကစုနီၤ အဃိန့ၣ် အါစုအါဘျီန့ၣ် ပကဘၣ်က့ၤကွၢ်က့ၤဒီးဆီၣ်ထံလိာ်ဝဲသးနီၤ ဒ်ပကညီဖိအလုၢ်အလၢ်အသိး ပအိၣ်မူကီးဒ်န့ၣ်ဧါနီၤ မ့ၢ်တအိၣ်မူဒ်န့ၣ်ဘၣ်ဃီဒ်န့ၣ်နီၤ ပကစၢ်ဘှီလိာ်က့ၤသးသ့နီၤ ပဟးတဲပှၤဂၤလၢကဘှီလိာ်သးန့ၣ် တသ့ဘၣ် ဘၣ်မနုၤဃိလဲၣ်နီၤ တၢ်ခဲလၢာ်ခဲဆ့န့ၣ် ပကဘၣ်စးထီၣ်လၢပကစၢ်လီၤနီၤ အဃိသတးန့ၣ်နီၤ မ့ၢ်ဒၣ်ယတၢ်ဒုးသ့ၣ်ညါဝဲဒၣ်ဒ်န့ၣ်လီၤနီၤ ဒီပုၢ်ဝဲၢ်သ့ၣ်တဖၣ်နီၤ okay နီၤ အဃိသတးန့ၣ် ခီဖျိလၢယတအဲၣ်ဒိးဝဲဒၣ်လၢတၢ်အ့ၣ်လိာ်ဝးလိာ် တၢ်သဘံၣ်သဘုၣ်ဒီးတၢ်ထံၣ်လီၤဖးသ့ၣ်တဖၣ်ဘၣ်အဃိန့ၣ်နီၤ သုတၢ်ထံၣ်တဝဲန့ၣ်နီၤ အဝဲန့ၣ်သုပာ်ဖျါသ့နီၤ သုတၢ်ပဲာ်ထံနီၤဖးဒီးသုပာ်ဖျါသ့နီၤ အဝဲန့ၣ်မ့ၢ်ဒၣ်သုတၢ်ခွဲးတၢ်ယာ်အဃိန့ၣ်နီၤ ကအိၣ်ဝဲဒၣ်လၢသုစုပူၤလီၤနီၤ အဝဲန့ၣ် okay တၢ်ဘျုးကိးဂၤဒဲး ဒီးဒီပုၢ်ဝဲၢ် ယကလဲၤဝဲဒၣ်ဆူညါတခါန့ၣ်နီၤ ယကတဲပၠးဝဲဒၣ်သု ပီၣ်လဲၣ်သူအဂ့ၢ်အကျိၤနီၤ Black Sea နီၤ ပီၣ်လဲၣ်သူဝဲအံၤန့ၣ် လီၤထုးန့ၢ်သး ဒီးတဘျီန့ၣ်နီၤ အဝဲန့ၣ် ဒီပုၢ်ဝဲၢ်တဂၤဝဲထဲအ message နီၤ တဲဒၣ် ဝံသးစူၤနီၤ တဲဘၣ်ကိးပှၤလၢပီၣ်လဲၣ်သူအဂ့ၢ်မ့ၢ်နီၤ အဃိသတးန့ၣ် ယအၢၣ်လီၤဘၣ်ဆၣ်ဒီး ယလူၤဖးဝဲဒၣ်အဂ့ၢ်အကျိၤတချုးဒံးဘၣ်ဒီး တဟါညါယလူၤဖးဝဲဒၣ်အဂ့ၢ်ဒီး ယအဲၣ်ဒိးတဲပၠးဝဲဒၣ် ကမ့ၢ်ဒၣ် knowledge နီၤ ပီၣ်လဲၣ်သူန့ၣ်အိၣ်လၢဖဲလဲၣ် ဒီးလၢပီၣ်လဲၣ်သူအကိာ်ပူၤန့ၣ် တၢ်မနုၤအိၣ်လဲၣ် ဒီးဘၣ်မနုၤဃိ ပီၣ်လဲၣ်သူဝဲအံၤန့ၣ် အမံၤဒိၣ်ဝဲလဲၣ်န့ၣ် သုသ့ၣ်ညါဧါနီၤ မ့ၢ်တသ့ၣ်ညါဘၣ်ဒီး ယကွဲးမုာ်သုလၢ သုကအိၣ်ခိးကွၢ်ဝဲဒၣ်န့ၣ်လီၤနီၤ. ဒီးဒီပုၢ်ဝဲၢ်သုကဟ့ၣ်ယၤ thumbs up ကွဲးလီၤ comment နီၤ subscribe စ့ၢ်ကီးဝဲဒၣ်လၢ The Karen Post YouTube channel ဖီလာ် ဒီး subscribe follow စ့ၢ်ကီးဝဲဒၣ် page ဝဲန့ၣ်တက့ၢ်နီၤ. တၢ်ဘျုး.